สวัสดีค่ะ FC လီၤ အဲၣ်ဒိးပြံသးဒိၣ်တၢ်ဂ့ၢ်ကိးဂၤကိးဂၤနီၤ, ကဲ ဘၣ်ဆၣ်ဒီးအဝဲဒ်သိးလၢအဝဲ ကၠီကီလါကၠီသ့ၣ်ဟံၣ် အဝဲယၤစးကျိၣ်ထူန့ၣ် ပထံၣ်ဘၣ်အဝီဒီဒူၣ်လံနီၤ, တၢ်တဝီညါတမုၢ်တကိးနီၤ, အဝဲပကလဲၤထံၣ်ဘၣ်ဒီးဒ်သိးလၢအဝဲ အသုဟီတရါနီၤ, ယၤစးကျိၣ်ထူ မ့ၢ်ဝံၤဒီးကၠီကီလါ ဝံၤဘျီဒီးကၠီသ့ၣ်ဟံၣ်နီၤ, အသုဝဲ အဟီတရါနီၤ, အဝဲဂၤဟီတမံၤ အဝဲဂၤဟီတမံၤနီၤ, ကဲဟီတရါမၤသးယဲလၢန့ၣ် တမုၢ်တကိးသ့ၣ်နီၤ, ကဲ ပကလဲၤကွၢ်ဘၣ်တကိး အိၣ်လၢ နတဲပျး နဟီပျးယၤတရါလၢညါ နဟီလၢကီၤလၤဝါတဖျၢၣ်န့ၣ်, နတိၢ်နီၣ်န့ၢ်န့ၢ်ဝဲ, တိၢ်နီၣ်န့ၢ်ဝဲ, နဟီသးရ့ ယမိၢ်ကနၣ်သးမး အဟီဝံၤလၢယကဟီဝံၤလီၤ, နဟီဘျီဟီနၤလၢကပၤကျၢၤ, မၤယၤဃီ, မ့ၢ်ယကၠီ အဟီလၢပှၤကညီ ယကပျၢ်က့ၤလၢကီၤလၤဝါဟဲဂီၢ်န့ၣ်, ဟီနၤလၢပှၤကညီန့ၣ်, ယကဟီပှၤကညီလဲၣ်, ယကဟီပျၢ်နၤနီၤ, ကၠီတကးယံၤအူယၤစးမၤဘူၣ်မၤဟးတူၢ်ဟဲကၠိယၤတမၤသီဖိဖျဲးဒံးကါယၤကိး, လၢခံတီဘၣ်တၢ်ဝံၤအိၣ်တ့ၢ်ဒီးတမံၤမၤတၢ်လီၤပှီၢ်ကံၣ်တမှံဘျိဒံးဂုာ်ချံပျံၤ, အီၣ်မ့ၢ်ဝံၤဒီးဝံၤတက့ၢ်သ့ၣ်ညါဝံၤကလံၤတကျၢၤတကျါတၢ်နီတမံၤဒ့ထွံအီၣ်ဆၣ်ဝံၤ, ပှၤညီကျိာ်လီၤန့ၣ်, လီၤဘၣ်ကီၤလၤဝါ, အီၣ်လီၤဘျ့ယၤမးကီၤလၤဝါကပၤဒံးယၤ, အိၣ်ဒၣ်လၢကီၤလၤ, ယတဲနၤယဖိအထီၣ်ကၠိအိၣ်နွံတီၤဃိးတီၤလၢန့ၣ် အဟဲက့ၤတုၤနလဲၤလီၤဝဲ မ့ၢ်ဟိးကိးဘ့ၣ်အတဲကီၤလၤဝါအါ, တၢ်န့ၣ်ကလံၤဆဲးဒီးမ့ၢ်ကဆိးဒံးယၤ မ့ၢ်တကျၢၤနီတဘ့ၣ်ဝဲ, အဝဲဒၣ်အချ့ကလၢမၤထံၣ်ဒီးမ့ၢ်ယၤ, မၤန့ၢ်အီၤကဘဲးကဘဲး ဒ်သိးခွ့ဘၢတၢ်န့ၣ်, အကနၣ်ဝဲကျၢၤလီၤ, ဟီသ့ဒီး ကၠီတကးယံၤ အူယၤစး မၤဘူၣ်မၤဟးဒိၣ်, နတၢ်န့ၣ်လဲၤဝဲသီၣ်ခိၣ်ဘၣ်တုၤဧါ, ကၠီတကးယံၤ အူယၤစး မၤဘူၣ်မၤဟးဒိၣ်, ဟဲကၠိယၤဒီးမီၤတီဖိဖျဲးဒံးကါယၤကိး, ဘၣ်န့ၣ်, ဘၣ်မၤကၢ်, နလဲၤထံၣ်ယလဲၤထံၣ်နီၤ, မ့တမ့ၢ်ယမၤပိာ်ခံတဘၣ်ဘၣ်, လဲၤဂၤဒ့ဂၤဒ့, လဲၤဆိန့ၢ်အီၤလၢတၢ်မဲာ်ညါကလူးနထံ, ကၠီတကးယံၤ မၤတုၤလၢကၠီလၢခံ အူယၤစးလဲၤတုၤလၢန့ၣ်, ကၠီတကးယံၤ အူယၤစး မၤဘူၣ်မၤဟးဒိၣ်, I wanna sing the program to the Yukho Friday. ဟဲကၠိယၤဒီးမီၤတီဖိဖျဲးဒံးကါယၤကိး, We don't see the motorcycle, I cream me to the fry. လၢခံတတီဘၣ်တၢ်ဝံၤအိၣ်တ့ၢ်ဒီးတမံၤ, I wanna free the soda video get the scene. မၤတၢ်လီၤပှီၢ်ကံၣ်တမှံဘျိဒံးဂုာ်ချံပျံၤ, I wanna play the fry gun the I don't snake with him. ဘၣ်လၢက့ၤတရိဒံး, ဘၣ်လၢက့ၤတရိ, တရိမးတရိ, ဘၣ်က့ၤနၤ, ဘၣ်က့ၤနၤ, မၤပျးရ့ ယကပီၢ်သးနခံလၢတရိကျီ န့ၣ်, န့ၣ်, အီၣ်ဘၣ်ခုၣ်တံၢ်အီၣ်ဘၣ်က့ၤ အီၣ်ဘၣ်နွဲၣ်တံၢ်အီၣ်ဘၣ်က့ၤ ဆီဆံးဆီခွါလံ ကနဲကၠီ, ဆံးဆီခွါ, တခါဘၣ်ကျိဖးဒိၣ်ဘၣ်နးဒိၣ်လံ, တကးမၤယံၤ, ပှၤဒံခိၣ်ဒီးပလူးစါလၢပှၤလၢဘိလီၤ, သ့ၣ်ဝါခိၣ်န့ၣ်အီၣ်တဂ့ၤ, သ့ၣ်ကဲန့ၣ်အီၣ်တဂ့ၤ, ကၠီဝဲကိးလၢဘိလီၤ တၢ်မၤလီၤစါလီၤ ဖဲလၢထါ, အီၣ်ထဲအလဲဂ့ၤလဲဂ့ၤ တကးမၤယံၤ, အီၣ်လီၤဘၣ်လဲၣ်ဆ့ၣ်နီၤ ဘၣ်ဆံးဆိဆံးဆါ, နဖိမုၣ်ကနီၤအိၣ်ခံဂၤ တကးမၤယံၤ, နဆိဒံးဆါလဲၣ်လီၤဆါလီၤမၤလၢတၢ်, အဒိၣ်တဂၤဃုက့ၤအဝါခံတဂၤန့ၣ် ပာ်န့ၢ်ယၤ, စီၤလၢဆိလၢပစါလၢမီလၢမၢဆါလၢ, တၢ်ဒူသးဒူထုးဖးဂီၤ, အမၠအမၠယၤကိး, ကဲန့ၣ်လီၤ အိၣ်ဆူၣ်အိၣ်ချ့ကိးဂၤဒဲး ကဲ တမုၢ်တကိးသ့ၣ်နီၤ, ကဲမုၢ်ကိးဒီးအဝဲ ကၠီသ့ၣ်ခံကၠီကီလါနီၤ, ဒီးအဝဲယၤစးကျိၣ်ထူဒီးပှၤသၢဂၤန့ၣ်နီၤ, အခီသရၣ်ဒီးပနၢ်ဟူဘၣ်လံ, ဘၣ်ဆၣ်ဒီး မ့ၢ်အမုာ်ဧါ မ့ၢ်ဘၣ်တမုၢ်တကိးသ့ၣ်ကနၣ်မုာ်ဧါနီၤ, ဒ်သိးလၢအဝဲအခီသရၣ်န့ၣ် ဟဲ comment ဒီးသ့နီၤ, ပှၤယွဲဒ်ယကနၣ်ဒ် မုၢ်ကိးဒီးလီၤနံၤဒိၣ်ဝဲလီၤနီၤ, မ့ၢ်မတၤပှၤခံဂၤန့ၣ် ပှၤခံဂၤသၢဂၤန့ၣ် ပှၤအခီသရၣ် အလီၤဆီန့ၢ်ပှၤညီကဲန့ၣ် ပဝဲပှၤဃီဝဲ အလိၤလိၤနီၤ, သုဝဲခံဂၤန့ၣ် ဃီဝဲ လီၤဆီန့ၢ်ပှၤညီန့ၣ် ကီၤလၤဝါပၢ်က့ၤ အကပၢ်ဒီးအဝဲ တရူးက့ၤနီၤ, အပၢ်ဒီးပှၤကညီခဲလၢာ်နီၤ, တၢ်အဃိသတးန့ၣ် အဝဲလီၤဆီန့ၢ်ပှၤညီန့ၣ် တမုၢ်ကီးကဲ, ဘၣ်ဆၣ်ဒီးတမုၢ်ကီးန့ၣ် ပကတဲယဲလီၤနီၤ, ကၠီသ့ၣ်ခံကၠီကီလါ ယၤစးကျိၣ်ထူပှၤသၢဂၤန့ၣ် ပှၤမံၤဒိၣ်သၣ်ဒိၣ်ခိၣ်ဃိန့ၣ်ဒီး ယဆိကမိၣ်ဒီး ဃီတၢ်တမုာ်တမုာ်န့ၣ် ပကွၢ်ကမုာ်ကိးဘျီန့ၣ်နီၤ. ကဲ FC ကိးဂၤန့ၣ် ပတဲအါတဲထီလၢ ဘၣ်ဆၣ်ဒီး FC လၢကွၢ်ယတၢ်ဂီၤမူ FC လံ ဃ့ဃ့ဘၣ်ယၤ ယစံးဘျုးစံးဖှိၣ်သုတလၢာ်ကဲ FC ဂၤန့ၣ် သုမၤသုအအိၣ်ဆူၣ်ချ့အဂီၢ်န့ၣ် bye bye.